ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကညီဖိ ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဘ့ၣ်အံၤ အဖီခိၣ်ကိးနီၢ်ဂၤဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုး ယကဟဲတဲက့ၤတၢ်ပိာ်ထွဲတစဲးဖိန့ၣ်လီၤ. ဘၣ်မနုၤပကွၢ်က့ၤလၢ မုၢ်မဆါတနံၤညါအံၤ ပခိၣ်ပနၢ်တၢ်လဲၤတရံး ပမ့ၢ်တဲန့ၣ်ဒီး ပတဲလၢပတဲဆါတၢ်လီၤ. နာ်က့န့ၣ်ဒီး ပကတဲကဒီး တုၤလၢသုနၢ်ပၢၢ်, သုမ့ၢ်တနၢ်ပၢၢ်ဘၣ်ဒီးတနၢ်ပၢၢ်ဘၣ်န့ၣ် ခဲအံၤဒီးခိၣ်နၢ်အါဂၤ ဒ်သိးပတဲမဟါန့ၣ်လီၤ. ဘၣ်ဃးဒီးကလုာ်ဒူၣ်စိသနူဒီး သုးမီၤစိရိၤသနူ, ပယီၤကလုာ်ဒူၣ်စိသနူဒီး ပယီၤသုးမီၤစိရိၤသနူဝဲအံၤန့ၣ် ပ KNU သ့ၣ်တဖၣ်လီၤတိၢ်ဒီးမၤကမၣ်ဝဲဒၣ်. အဃိဒီးပကတဲသကိးဘၣ်မနုၤလၢ ပတဲလၢ KNU ခိၣ်နၢ် လီၤတိၢ်ဒီးမၤကမၣ်တၢ်ဝဲအံၤလဲၣ်န့ၣ်ဒီး ပကတဲသကိး. အဃိဒီးဒ်သိး တချုးပလဲၤသကိးလၢတၢ်တဲသကိးန့ၣ်ဘၣ်န့ၣ်ဒီး ခဲအံၤ ဒ်သုသ့ၣ်ညါတ့ၢ်လီၤ. ကွဲမုာ်ဒီးတူၢ်လိာ်မုာ်သုဆူ ကီၢ်သူလ့ၤ Direction Reconciliation Center အသီကဒီးတဟါအံၤန့ၣ်လီၤ. ကဲ ဘၣ်မနုၤလၢပဘၣ်ဟ့ၣ်ပလီၢ်ဝဲဒၣ်ပခိၣ်ပနၢ်ထီဘိဒီးပပှၤကညီကလုာ်ထီဘိလဲၣ်န့ၣ်လီၤ. ပတဲတ့ၢ်တလီၢ်လီၤ တၢ်ဒုးတၢ်ယၤလၢပပှၤကလုာ်အတၢ်ပၢၢ်ဆၢဝဲန့ၣ် ဟဲတုၤလၢစုကဝဲၤတၢ်ပၢၢ်ဆၢဝဲန့ၣ် တမ့ၢ်လၢပအဲၣ်ဒိးမၤကၣ်တၢ်တမ့ၢ်ဘၣ်, တမ့ၢ်လၢပသးဆါပယီၤကလုာ်ဒူၣ်စိတမ့ၢ်ဘၣ်, တမ့ၢ်လၢပသးဆါပယီၤသုးမီၤစိရိၤတမ့ၢ်ဘၣ်. ဒီးပကမၤကၣ်က့ၤအီၤ ပကမၤနၢၤက့ၤအီၤ ဒ်သိးလၢအမၤဝဲအသိးဒီး ပကဘၣ်မၤနၢၤလၢကျဲအဝဲန့ၣ် အဒုးပှၤဒီးပကဘၣ်နၢၤအီၤလၢအဒုးတၢ်ကျဲ ဒီးအမၤအၢမၤသီဝဲန့ၣ် ပကမၤကၣ်က့ၤအီၤလၢပမၤအၢမၤသီ တမ့ၢ်ဒ်န့ၣ်ဘၣ်. ပတဲတလီၢ်လီၢ်တလီၢ်လီၢ်လီၤ. အဃိဒီးခဲအံၤပထံၣ်ဘၣ်လံ ဖျါထီၣ်ဒီးလံ ပ KNU ခိၣ်နၢ်တနီၤ ပကတဲရှဲရှဲလီၤ. ပယီၤန့ၣ်ဒီးဂဲၤလိာ်ကွဲပှၤ အထံဖိကီၢ်ဖိဟဲနုာ်လီၤလၢပကျါဒုးစၢၤပတၢ် ဒီးပဘၣ်သူအီၤနီၤ. ခဲအံၤတဘၣ်လၢအမဲာ်ခံသူနါခံသူ ဘၣ်လၢမ့ၢ်တဲတၢ်ကတိၤဂၤသးပှၢ်တဲ ဘၣ်လၢအဝံထီၣ်နါထီၣ် ခဲအံၤဒီးနသူအီၤသ့လီၤ. ဒီးပှၤမဲာ်ခံသူနါခံသူန့ၣ်တယံာ်တထၢဘၣ်. ဒီးဖဲလၢအမဲာ်ခံသူနါခံသူပသူအီၤ မ့ၢ်တသ့ဘၣ်န့ၣ်ဒီး ဒီပုၢ်ဝဲၢ် ပပှၤကညီကလုာ်ခိၣ်နၢ်သ့ၣ်တဖၣ် ပကဘၣ်ပလီၢ်ပသး အဝဲမ့ၢ်တၢ်လၢအလီၤပျံၤမ့ၢ်တဟီ သုးမီၤစိရိၤ သုးဖိထံဖိကီၢ်ဖိ ပယီၤသုးဖိထံဖိကီၢ်ဖိတနီၤတူၢ်ဘၣ်သုးမီၤစိရိၤလၢအတၢ်အ့ၣ်လိာ်ဝၤလိာ်အသးအဃိန့ၣ်ဒီး အဝဲအ့ၣ်လိာ်ဝၤလိာ်အဃိဒီး ဟဲဒိးသန့ၤအသးလၢပှၤမ့ၢ် ပကဘၣ်ဟံးမူဒါ ပကဘၣ်မၤလိပသးလၢတၢ်တီခိၣ်ရိၣ်မဲ ဟံးမူဒါသကိးပှၤလၢပှၤလိၣ်ဘၣ်ပတၢ်မၤစၢၤ ပှၤဘၣ်ကီဘၣ်ခဲန့ၣ်ဒီး ပကဘၣ်မၤစၢၤဒ်လဲၣ်ဝဲန့ၣ်ဒီး မ့ၢ်တၢ်လၢအဂံၢ်ဆူၣ်ဘါဆူၣ်လီၤ. တမ့ၢ်တၢ်ဂံၢ်စၢ်ဘါစၢ်ဘၣ်. ဒီးပကဘၣ်သူအီၤပှၤသ့ၣ်တဖၣ်န့ၣ်ဒ်လဲၣ်န့ၣ်ဒီး အဝဲန့ၣ် ပခိၣ်ပနၢ်သ့ၣ်တဖၣ်သ့ၣ်ညါဝဲ ကစီဒီလီၤမၤဝဲန့ၣ်ကစီဒီန့ၣ်လီၤ. နာ်သက့န့ၣ်ဒီး တၢ်လၢအလီၤတိၢ်တပၤဃီန့ၣ်ဒီး ဒ်သိးယတဲတ့ၢ်လီၤ. ပ KNU ခိၣ်နၢ်တနီၤခဲခဲအံၤန့ၣ်ဒီး သးဟ့ဝဲဒၣ်သုးမီၤစိရိၤတဲာ်တဲာ်ဖျုးဖျုးလီၤ. ဘၣ်ဆၣ်ဒီး ပယီၤကလုာ်ဒူၣ်စိသနူအဝဲဒီး အဲၣ်ဒိးမၤသကိးတၢ်န့ၣ်လီၤ. NUG မ့ၢ်ဂ့ၤ NLD မ့ၢ်ဂ့ၤ ပကညီဒီ ပကညီန့ၣ်ကိးသတြီၤ ကီးဒီးပှၤကညီ party ကယဲၢ်အ party န့ၣ်ဒီးကိးသတြီၤဒီး မၤမံၤစူၤ မၤမံၤစူၤန့ၣ်ဒီး အဝဲအံၤ ပတၢ်ကိးသတြီဝဲအံၤန့ၣ်ဒီး တမ့ၢ်ဝဲဒၣ်တၢ်လဲၤဆူထံသဘျ့ကီၢ်သဘျ့အတၢ်ကိးသတြီဘၣ်. ပတဲတ့ၢ်တလီၢ်လီၢ်တလီၢ်လီၢ် ပကညီဖိပကဘၣ်ထုးဖးပသး ခီဖျိလၢပှၤဘၣ်အၢဘၣ်သီ ပှၤသးတကဆှီတဖုဘၣ်န့ၣ်ဒီး ပကအိၣ်လၢအကျါဒီး ပကမၤဂ့ၤထီၣ်သကိးလၢအကျါန့ၣ်တသ့ဘၣ်. ကျဲးစၢးထုးဖးလီၤဆီပသးဒီးအိၣ်မူဒံးပှၤတကလုာ် ဒီး အလီၢ်မူလၢပမၤစၢၤက့ၤအီၤန့ၣ်ဒီး ပမၤစၢၤအီၤကသ့, မ့ၢ်ပအိၣ်လၢအကျါဒီးပကမၤစၢၤအီၤန့ၣ်ဒီး အဝဲန့ၣ် တမ့ၢ်တၢ်လၢအကဲထီၣ်သ့ဘၣ်, ဒီးတၢ်မံမီၢ်ဝဲန့ၣ် တမ့ၢ်လၢအကလၢထီၣ်ပှဲၤထီၣ်နီတဘျီဘၣ်. အဃိဒီးပသးဟ့ဝဲဒၣ် ပယီၤကလုာ်ဒူၣ်စိသနူ, ပသးဟ့ဝဲဒၣ်သုးမီၤစိရိၤသနူ, အဝဲန့ၣ်တမ့ၢ်တၢ်လၢ အခီပညီဒီးတမ့ၢ်တၢ်လၢ ပကသူၣ်ထီၣ်ထံသူၣ်ထီၣ်ကီၢ်န့ၣ် တမ့ၢ်ပတၢ်ပာ်သးလၢအဘၣ်ဘၣ်, တမ့ၢ်တၢ်ပာ်သးလၢအဂ့ၤဘၣ်, မ့ၢ်တဲတၢ်ကတိၤလၢအလၢာ်န့ၣ် ဒီး လၢအအၢဒုးတလၢအအၢဘၣ်မး တကမၣ်ဘၣ် ဘၣ်မနုၤလဲၣ် ပှၤတဖုဒီးမၤအၢမၤသီပှၤ ဆီၣ်တံၢ်မၤနၢၤပှၤဒီး တၢ်သူၣ်က့ၣ်သးကါပှၤကညီပှၤဟီၣ်ခိၣ်ဖိဒီး တၢ်မၤအၢမၤသီမၤဆါပှၤဒီးပတူၢ်တန့ၢ်ဘၣ်န့ၣ် လီၤတံၢ်တၢ်ဃီ. နာ်က့ပသုတမ့ၢ်လၢပဟ့ၣ်ကၣ်အီၤလၢဒ်အမၤဝဲအသိးဒီး ပကဟ့ၣ်ကၣ်အီၤဒ်သိးအမၤဝဲအသိးန့ၣ် တမ့ၢ်ဘၣ်. အဃိန့ၣ် ယထံၣ်လၢယပာ်လီၤဒၣ်တၢ်ဂီၤမူန့ၣ်အိၣ်တခါနီၤ, ကီၢ်ပယီၤသုးမ့ၢ်အီၤလဲၣ်သုးန့ၣ်ကဘၣ်လီၤပှီၢ်, ကီၢ်ပယီၤသုးကဘၣ်လီၤပှီၢ်, ကညီသုးန့ၣ်ကဘၣ်ဒိၣ်စိ. အဝဲန့ၣ်နထံၣ်ဘၣ်လၢကၠိဖိသ့ၣ်တဖၣ် နာ်သက့န့ၣ်ဒီး ပဟဲ comment ယၤဒီးပှၤသူၣ်ပိၢ်သးဝးကွၢ်ဒီး နာ်က့ဒီး တၢ်လၢယအဲၣ်ဒိးတဲန့ၣ် ယပာ်လီၤယတၢ်တိာ်တၢ်မုၢ်လၢ်ဟီန့ၣ်ဒီး ဘၣ်မနုၤပကညီဖိကဒိၣ်စိန့ၣ် ဝဲဒၣ် ကညီသုးမုၢ်ဒိၣ်ကဘၣ်ဒိၣ်စိန့ၣ် ဒိၣ်စိမ့ၢ် ဒိၣ်စိတၢ်တီတၢ်လိၤ, တၢ်အဲၣ် ထံဖိကီၢ်ဖိ, တမ့ၢ်ဒိၣ်စိလၢဒ်သိးသုးမီၤစိရိၤဒိၣ်စိဒီး အဝဲဒိၣ်စိန့ၣ်က့ၤသုးမီၤစိရိၤတမ့ၢ်ဒ်န့ၣ်ဘၣ်. အဝဲန့ၣ်မ်သုတမ့ၢ်ဒ်န့ၣ်တဂ့ၤ. တၢ်ဒိၣ်စိဖဲစံးတၢ်န့ၣ်ဒီး အိၣ်ဖျါလၢတၢ်တီတၢ်လိၤ, တၢ်တီတၢ်တြၢ်, တၢ်သိၣ်တၢ်သီကဘၣ်ဒိၣ်စိ လၢဝဲဒၣ်သုးမီၤ လၢပဝဲပှၤကညီ ပကီၢ်သူလ့ၤသုးပူၤန့ၣ် အဝဲန့ၣ် တၢ်လၢယအဲၣ်ဒိးအနီၢ်နီၢ်န့ၣ် ယတၢ်တိာ်တၢ်မုၢ်လၢ် ယတၢ်ပာ်လီၤဒၣ်တၢ်ဂီၤမူအဝဲန့ၣ်ဒီး တၢ်ပညိၣ်ကန့ၣ်, အဃိန့ၣ်ဒီး ခဲခဲဒီးပ KNU တနီၤလီၤလံလၢ NUG ကျါန့ၣ် တယၢမံယၢသးဘၣ်. မၤသကိးတၢ်ဒီး ကလုာ်ဒိၣ်စိသနူ ဘၣ်ဆၣ်ဒီးသးဟ့ဝဲဒၣ်သုးမီၤစိရိၤသနူ တၢ်လီၤဆီတအိၣ်က့ၤဆိဘၣ်. တၢ်ဂဲၤလိာ်ကွဲပှၤအံၤန့ၣ်ဒီး မ့ၢ်တၢ်ကိးမံၤဒဲး နသးဟ့ပယီၤနမ့ၢ်အဲၣ်ဝဲဒၣ်, နသးဟ့သုးမီၤစိရိၤ ပယီၤသုးမီၤစိရိၤနမ့ၢ်အဲၣ်ဝဲဒၣ်, ပယီၤသုး, ပယီၤထံကီၢ်, ပယီၤထံဖိကီၢ်ဖိ, ပယီၤကလုာ်ဒိၣ်စိသနူဝဲန့ၣ်ဒီး တၢ်တလီၤဆီဘၣ်. ပမ့ၢ်ထုးဖးပသးန့ၣ် ပကဘၣ်ထုးဖးသးခံခါလၢာ် ပျီပျီရှဲရှဲ. အဃိဒီးသုဂဲၤလိာ်ကွဲပှၤတသ့ဘၣ်, သုဂဲၤလိာ်ကွဲပှၤတန့ၢ်ဘၣ်. ပဝဲလၢပအိၣ်လၢ ထံသဘျ့ကီၢ်သဘျ့ဒီး ပထံၣ်ဒီးပကွၢ်ဖျါလီၤ. ပယီၤကလုာ်ဒိၣ်စိသနူဒီး ပယီၤသုးမီၤစိရိၤသနူမၤသကိးတၢ်ဒ်လဲၣ်. တၢ်ကီတၢ်ခဲလၢအဝဲသ့ၣ်တဖၣ်ဒုးအိၣ်ထီၣ်ဝဲလၢ တၢ်ဘၣ်ဂံၢ်ဂုာ်န့ၣ်ဒီး အဝဲသ့ၣ်ဘၣ်မၤဒ်လဲၣ်န့ၣ် အဝဲသ့ၣ်ကစၢ် မ့ၢ်ကစၢ်မ့ၢ်ကစၢ်ကပၢၤဒီး တၢ်ဖီၣ်မ့ၢ်လီၤဖဲ ပှၤကစၢ်ဃုဘၣ်လီၤ. ပှၤဟံၣ်တပူၤန့ၣ်ဒီး တခွးလီခီအိၣ်ဖဲလဲၣ်ဘၣ်န့ၣ် ပှၤဃုဘၣ်လီၤ. အဃိဒီးတလိၣ်လၢပဘၣ်လဲၤမၤဘှံးပှၤအိးထီၣ်ပသးဃုာ်ဒီးအဝဲသ့ၣ်ဘၣ် တၢ်လၢပအဲၣ်ဒိးတဲန့ၣ်. အဃိဒီးခိၣ်နၢ်သ့ၣ်တဖၣ် ကီၢ်သူလ့ၤခိၣ်နၢ် ပဒိၣ်ပပှၢ် KNU ခိၣ်နၢ်သ့ၣ်တဖၣ်န့ၣ်ဒီး ကြၢးဆိကမိၣ်တၢ်ဝဲအံၤ ပသးဟ့အီၤ ပသးဟ့လၢပယီၤသုးမီၤစိရိၤယ့ၣ်, ဒီးအကလုာ်ဒိၣ်စိသနူဖုန့ၣ် ပလဲၤဘံဘူဆါဃာ်နံၤကွဲၤပျီၢ်ကဒီးဃုာ်ဒီး အဝဲန့ၣ် ပတလီၤဆီဒီးပှၤဟးဂီၤဖိအတၢ်မၤဘၣ်န့ၣ်ဒီး အဲၣ်ဒိးတဲဒ်န့ၣ်လီၤ. အဃိဒီးတဟါညါအံၤန့ၣ် တၢ်လၢပအဲၣ်ဒိးတဲအါထီၣ်တဲဖျါထီၣ်ဝဲန့ၣ်ဒီး တၢ်လၢတၢ်ဂ့ၢ်မိၢ်ပှၢ်အံၤအဲၣ်ဒိးတဲအီၤန့ၣ်ဒီး နသးဟ့ပယီၤ ပယီၤသုးမုၢ်ဒိၣ် ပယီၤသုးမီၤစိရိၤသနူဒီး နမၤသကိးတၢ်ဒီး ပယီၤကလုာ်ဒိၣ်စိသနူန့ၣ်ဒီး အဝဲန့ၣ်ဒ် တမ့ၢ်ပကညီဖိအတၢ်လိၣ်ဘၣ်ဘၣ်. ပကညီဖိအတၢ်လိၣ်ဘၣ်နီၢ်နီၢ်န့ၣ်ဒီး ပတဘၣ်သးဟ့သုးမီၤစိရိၤဘၣ်, ပတဘၣ်သးဟ့ သုး ပယီၤကလုာ်ဒိၣ်စိသနူဘၣ်. ဘၣ်ဆၣ်ဒီး ပကညီဖိအတၢ်မိၣ်န့ၢ်သးလီန့ၣ်ဒီး ပှၤခံဖုန့ၣ်ဒီး ပကဘၣ်အိၣ်လီၤဖးဖျိဖျိဖျါဖျါ, ပှၤခံဖုန့ၣ် ကဘၣ်အိၣ်ဝဲဒၣ်ဒ်ပှၤတကလုာ်, ပယီၤန့ၣ်ဒီးပယီၤ, ပှၤကညီန့ၣ်ပှၤကညီန့ၣ်လီၤ. အဝဲန့ၣ်န့ၣ် ပှၤကညီဖိအတၢ်ဂဲၤလိာ် ဒီးတၢ်လၢပလိၣ်ဘၣ် အဝဲဒၣ် ဖုဆး လၢကိးမဟါန့ၣ်န့ၣ် ပဖုသးပှၢ်ဖံသးပှၢ် လၢပကိးလၢ ဖံဖဲစ့, ဖုဖဲစ့, ကိးလၢဖုဆးထူဧါ, ဖုဆးထူန့ၣ် အတၢ်ဂဲၤလိာ်နီၢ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 ် အတၢ်တူၢ်ဘၣ်နီၢ်နီၢ်န့ၣ်ဒီး ပတဲတ့ၢ်န့ၣ်လီၤ. အဃိဒီး KNU သ့ၣ်တဖၣ်မ့ၢ်အိးထီၣ်ထးခိၣ်လၢအဲၣ်ပှၤကညီကလုာ် မၤတၢ်လၢပှၤကညီကလုာ်, သးဟ့ဝဲဒၣ်သုးမီၤစိရိၤ ဒီးမၤသကိးတၢ်ဒီး ထံကီၢ် ပကိးဒၣ်လၢပယီၤကလုာ်ဒိၣ်စိ, ပယီၤကလုာ်ဒိၣ်စိသနူအဝဲန့ၣ်န့ၣ်, အဝဲအံၤ ပတဲတ့ၢ်မးလၢဒ်သိးပှၤကမျၢၢ်ဒ်သိးပှၤန့ၣ်ဒီး ပကပာ်ပနီၣ်လၢပှၤလၢကဂဲၤလိာ်န့ၣ် တၢ်လၢပမိၣ်န့ၢ်သးလီပတီၢ်န့ၣ်ဒီး ပပာ်အီၤတသ့ဘၣ်. အဝဲန့ၣ်တၢ်လၢယအဲၣ်ဒိးတဲယၤန့ၣ်လီၤ. အဃိဒီးယတဲအီၤရှဲရှဲဖိလီၤ. နသးဟ့ပယီၤသုးမီၤစိရိၤဒီး နလဲၤဖိးဟုလိာ်သးဒီးကလုာ်ဒိၣ်စိသနူအဝဲအံၤန့ၣ်ဒီး အဝဲအံၤဒီး ပတူၢ်လိာ်တသ့ဘၣ်. အဃိဒီးခိၣ်နၢ်ကိးနီၢ်ဂၤဒဲး, ခိၣ်နၢ်ကိးနီၢ်ဂၤဒဲး KTLA မ့ၢ် BGF မ့ၢ် DKBA မ့ၢ် PC မ့ၢ် KNLA KNDO, KNLA KNDO ဒီး အဝဲဒၣ်ဒိးသန့ၤလီၤအသးလၢ KNU ခဲလၢာ်လီၤ. အဝဲအိၣ်လၢ KNU တၢ်တီခိၣ်ရိၣ်မဲဖဲခဲလၢာ် အဝဲတ့ၢ်တဲသးဒုးတၢ်, နာ်သက့န့ၣ်ဒီး တၢ်မ့ၢ်ဂဲၤတပှၢ်တၢၢ်ထံရူၢ်ကီၢ်သဲးနီၤ ပှၤသ့ၣ်တဖၣ်အံၤန့ၣ်ဒီး အီပံၤအီပီလၢာ်လီၤ. ဘၣ်မနုၤလဲၣ် အဝဲသ့ၣ်မ့ၢ်ကတိၤထီၣ်တၢ်န့ၣ် ပအိၣ်ဒီးပခိၣ်ပနၢ်, ပအိၣ်ဒီးပခိၣ်ပနၢ်, ပ KNU ပအိၣ်လၢ KNU တၢ်တီခိၣ်ရိၣ်မဲဃံဃီဒီး တၢ်ဝဲန့ၣ်ဒီး ကွၢ်တၢ်မ့ၢ်ထံ ပတဲလၢ ယတဲလၢယတၢ်ကစီၣ်လၢအခီၣ်ထံးတတၢၢ်လံန့ၣ်ဒီး ပဘၣ်ပလီၢ်ပသး နသးဟ့ဝဲဒၣ် ထဲသုးမီၤစိရိၤန့ၣ်တသ့ဘၣ်. အဃိန့ၣ်ဒီး သုဝဲလၢသုမ့ၢ်ဒုးတၢ် သုဖီၣ်ကျိဒီး KNU ခိၣ်နၢ်တနီၤမၤကၤအီၤလံ သုထံၣ်ထံၣ်လီၤ သုတိာ်တဘၣ်ဒံးဘၣ်. ပမ့ၢ်တဲဒံးဒီး သုတူၢ်လိာ်တသ့ဘၣ် သုတနာ်ဘၣ်. ဒီးပသ့ၣ်ညါဒီး KNU ဒီးအတၢ်ပာ်သးတအိၣ်ဒံးဘၣ်. နီၢ်ကီၢ်ဟီန့ၣ်ဒီး အတၢ်ပာ်သးန့ၣ် လၢအကမၤကၤအီၤ ပ KNLA မ့ၢ်ဂ့ၤ KNDO န့ၣ်တအိၣ်ဘၣ်. နာ်သက့ဒီးတၢ်ဖံးတၢ်မၤဝဲနီၢ်နီၢ်ကီၢ် ပှၤလၢကူၣ်ဘၣ်ကူၣ်သ့ဒီး ပှၤလၢအသ့ၣ်ညါတၢ်န့ၣ်ဒီးကွၢ်ဝဲန့ၣ်ဒီး ပှၤတဖုပှၤမၤကၤအီၤဃဲးဃဲးလံ. ဝဲပကွၢ်န့ၣ်ဒီးပထံၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် တၢ်ဆၢကတီၢ်န့ၣ်တစဲးခံဒံးဘၣ်. တၢ်ဆၢကတီၢ်တစဲးခံဒံးဘၣ် ပတဲတလီၢ်လီၢ်တလီၢ်လီၢ်လီၤ. အဃိန့ၣ်ဒီး အဝဲပဒုးနၢ်ပၢၢ်ထံဖိကီၢ်ဖိကမျၢၢ် ဖဲလံာ်အပူၤကွံာ်တသီခံသီသုထံၣ်လံ, အပ KNU ခိၣ်နၢ်တနီၤနီၤဒီး NUG မး NUG လီၤ. ကီၢ်ပယီၤတၢ်ဃူတၢ်ဖိးမး ကီၢ်ပယီၤတၢ်ဃူတၢ်ဖိးလီၤ. ပကသူၣ်ထီၣ်ပကီၢ်သူလ့ၤန့ၣ်ဒီး ကိးဖျါဖျိဖျိဖျါန့ၣ်တအိၣ်ဘၣ်. တၢ်ပၢၢ်ဆၢမုၢ်နံၤ ပတၢ်ပၢၢ်ဆၢအမုၢ်နံၤလၢမဟါအံၤဒီး ပှၤလၢအကတိၤလီၤတၢ်သ့ၣ်တဖၣ်န့ၣ် သုနၢ်ဟူဘၣ် ခိၣ်နၢ်သ့ၣ်တဖၣ်, သုကနၢ်ဟူဘၣ်လီၤကတိၤလီၤတၢ်. ပက့ၤကွၢ်ဒီးခိၣ်နၢ်သၢဂၤလွံၢ်ဂၤလၢ အကတိၤလီၤတၢ် လၢတၢ်ကရၢကရိအပူၤ, ဒီးပထံၣ်ဘၣ်လၢပသုးခိၣ်ကျၢၢ်, တဲန့ၣ်ဒီးပသုးခိၣ်ကျၢၢ်ဖုဘီ, တၢ်ကတိၤန့ၣ်ဒီးအဝဲသ့ၣ်တသူဝဲဒၣ်, အတသူကြီတၢ်ကတိၤလၢ ပ KNU ပအိၣ်လၢ KNU သူဝဲဒၣ်အကစၢ် strategy လၢပကဘၣ်မၤတၢ်ဒ်လဲၣ်, ပကဘၣ်အိၣ်ဃူအိၣ်ဖိးဒ်လဲၣ်, ပကမၤန့ၢ်ထံမၤန့ၢ်ကီၢ် ပလိၣ်ဘၣ်ပှၤဒ်လဲၣ်, အသူဝဲဒၣ်အကစၢ် strategy လီၤတံၢ်လီၤဆဲးတၢ်ဃီ, အဝဲန့ၣ် ဒီးပသုးခိၣ်ကျၢၢ်နၢၤဒါဒၣ်ဝဲ, အတသူဝဲဒၣ်တၢ်ကတိၤဒ် ပအိၣ်ဒီး အခီပညီဒီးဘၣ်ဒိ ပှၤမ့ၢ်ဝံၤဒီးဝံၤ တမ့ၢ်ပှၤဒ်န့ၣ်တကလုာ်ဘၣ်. အအိၣ်ဒီးအကစၢ်ဒၣ်ဝဲတၢ်ရဲၣ်တၢ်ကျဲၤတၢ် plan, အဃိဒီးပှၤဒ်သ့ၣ်တဖၣ်န့ၣ်ဒီး ပလၢပကပာ်ဖှိၣ်လိာ်သးဒီးမၤသကိးတမ့ၢ်တၢ်ကီဘၣ်. ဒီးမ့မ့ၢ်လၢပခိၣ်ပနၢ်ဒိၣ်ထီအိၣ်ဒ်သိးပဖုယီၢ်န့ၣ်အတၢ်ကတိၤန့ၣ်သုထံၣ်ဘၣ်လီၤ. အဝဲဒၣ်တၢ်ကတိၤလၢအက encouragement လၢအက motivate ဝဲဒၣ်ဖံးပှၤကညီပှၤနၢ်ဖိတအိၣ်ကြီလၢၤဘၣ် ယဆိကမိၣ်, ဝဲဒၣ်သးပှၢ်လံ ဒီးမၤဝဲဂ့ၤကတၢၢ်လံ ပယူးယီၣ်ပာ်ကဲအီၤဒ်ပှၤကညီခိၣ်နၢ်တဂၤလီၤ. မၤတ့ၢ်ဒၣ် ဒီးတူၢ် လဲၤခီဖျိတၢ်သံတၢ်ပှၢ် ပယူးယီၣ်ပာ်ကဲအီၤ ပအဲၣ်ဘၣ်အီၤလီၤ. နာ်က့ဒီး လၢအကဂဲၤဆၢထၢၣ်ဒီးကမၤလၢပှဲၤက့ၤပှၤကညီဖိအတၢ်မံမီၢ်န့ၣ်ဒီး တအိၣ်လၢၤဘၣ် မ့ၢ်တၢ်စံးတၢ်ကတိၤသ့ၣ်တဖၣ်န့ၣ် အ strategy တအိၣ်နီတခါလၢၤဘၣ်. ယမ့ၢ်သုမ့ၢ်တနာ်ဒီးက့ၤကနၣ်လီၤတံၢ်က့ၤ, အဝဲသ့ၣ်ကတိၤတၢ် ကတိၤတၢ်ဒီးတဲဒၣ်တၢ်လၢဘၣ်ဃး တၢ်ဂ့ၢ်ဆံးဘျၣ်စၢ်ပှၤကညီတၢ်လီၤဖး ပကမၤဒ်လဲၣ် ပကီၢ်ဒ်လဲၣ်, လီၤတၢ်မုၢ်လၢ်တအိၣ်ဘၣ် ကအိၣ်ဆံးလဲၣ်, ကီၢ်သူလ့ၤကန့ၢ်ဆံးလဲၣ် တအိၣ်တဘၣ်ဘၣ်, အဒိ အဝဲတၢ်ကတိၤန့ၣ် အါတက့ၢ်ယါန့ၣ်. အဃိန့ၣ်ဒီး အဝဲအံၤ ပကြၢးဆိကမိၣ်ပဝဲကမျၢၢ်သ့ၣ်တဖၣ်, ကမျၢၢ်ဒီး တၢ်လၢကီၢ်အမဲရကၤန့ၣ်ဒီး ခိၣ်နၢ်လၢအဂ့ၤတဂၤ ပှၤလၢ business ပှၤလၢမၤတၢ် business economy တခါခါအံၤနီၤ, ပှၤလၢအလါလဲထီၣ်ချ့န့ၣ်ဒီး တမ့ၢ်ပှၤလၢအဒိကနၣ်တၢ်မၤတၢ်တဂၤန့ၣ်ဘၣ်. ပှၤလၢအလါလဲထီၣ်ချ့န့ၣ်ဒီး ပှၤတဂၤလၢဟ့ၣ်ထီၣ်ဝဲဒၣ် idea, ပကဘၣ်မၤဒ်လဲၣ်, ပှၤလၢအကတိၤတၢ် ပှၤလၢအဟ့ၣ်ထီၣ်တၢ်ထံၣ်တၢ်ဖးတဂၤန့ၣ်, အဝဲန့ၣ် ပှၤတဂၤန့ၣ်လီၤ အလါလဲထီၣ်ချ့ လါလဲထီၣ်ဆိ. အဃိန့ၣ်ဒီး ပထံၣ်ဘၣ်လၢခိၣ်နၢ်သ့ၣ်တဖၣ်အံၤန့ၣ်ဒီး ပထံၣ်ဘၣ်လၢပဖုနၢၤဒါန့ၣ်ဒီး အဝဲသ့ၣ်တသူဝဲတၢ်ကတိၤလၢပကဘၣ် ခီဖျိတမ့ၢ်ထဲပကဘၣ်ဒိကနၣ် ပှၤမ့ၢ်ဝံၤဒီးပဝံၤန့ၣ်တမ့ၢ်ဘၣ်. ပဖုဘီန့ၣ်အတၢ်ကတိၤဒ်န့ၣ်, အမ့ၢ်ပဖုယီၢ်န့ၣ်ဒီး အဝဲဒၣ်အတၢ်ကတိၤန့ၣ်ဒီး အိၣ်ဒီးပခိၣ်ပနၢ်ခီဖျိဒီး လီၤဂာ်လၢ ကဆိကမိၣ်န့ၢ်တၢ်ထီန့ၣ် ဒ်လၢကမၤဝံၤတၢ်ဖံးတၢ်မၤန့ၣ် တအိၣ်လၢၤဘၣ်. ဒ်သိးကွၢ်ဒ်သိးပသုးခိၣ်ကျၢၢ် ပ KNDO သုးခိၣ်ကျၢၢ်မ့ၢ်ဂ့ၤ, သုးခိၣ်ကျၢၢ်ရှံလ့ၣ် အဝဲမ့ၢ်ကတိၤတၢ်တမံၤဂ့ၤမ့ၢ်ဒီး ခီဖျိဒီး မၤတၢ်တသ့နီတမံၤဘၣ်. အိၣ်လၢခိၣ်နၢ်တၢ်တီခိၣ်ရိၣ်မဲအပူၤဒီးဒိကနၣ်တၢ်ဂ့ၤဂ့ၤ, အပတီၢ်န့ၣ်အိၣ်ထဲန့ၣ်လီၤ. ဒ်သိးယတဲန့ၣ်လီၤ ကီၢ်အမဲရကၤအိၣ်နဒိကနၣ်တၢ်ဂ့ၤ, ခီဖျိလၢတၢ်ဃ့ၢ်သတြီၤဝဲဒၣ် တၢ်ပြၢသတြီၤတၢ်န့ၣ်ဒီး တၢ်ဖံးတၢ်မၤတခါန့ၣ် လၢအဒိကနၣ်တၢ်ဂ့ၤဒီးမၤတၢ်ဂ့ၤန့ၣ်ဒီး အလါလဲန့ၣ်ဒီး ကန့ၢ်ဒံးပှၤလၢ ထီဘိပှၤလၢဟ့ၣ်ဒီးတၢ်ဟ့ၣ်တၢ်ကွံဖးဘၣ်မၤဒ်လဲၣ်. Okay ပဘၣ်ဆီတလဲယါလဲၣ် တၢ်တခါအံၤ okay ပကစးကွၢ်လၢအဝဲန့ၣ်တခါဒီး တၢ်တခါအံၤပမၤခံနံၣ်လံ ပကမၤကွၢ်ပှၤတဂၤန့ၣ်လီၤ. အဝဲန့ၣ်အလါလဲဂ့ၤ အဃိဒီးပအဲၣ်ဒိးလၢခိၣ်နၢ်လၢကီၢ်သူလ့ၤအပူၤ လၢမုၢ်မဆါတနံၤ ပအဲၣ်ဒိးခိၣ်နၢ်သ့ၣ်တဖၣ်အံၤ ဒီးပမ့ၢ်မၤတၢ်လၢပဝဲပှၤကညီန့ၣ် ပမ့ၢ်မၤတၢ်အသီန့ၣ်ဒီး ပှၤထံၣ်လၢပှၤလီၤမုၢ်လီၤဖး ပှၤထီၣ်ဆှံလီၤ. ပတဒိကနၣ်တၢ်ဘၣ်လီၤ. ပတၢ်ဆိကမိၣ်န့ၣ် ပလီၤဃာ်တ့ၢ်အီၤယါန့ၣ် ပကဘၣ်ဒိကနၣ်ပခိၣ်ပနၢ်ကလုၢ်ဒီးပတၢ်အိၣ်ပှဲၤန့ၣ်လီၤ. ပတၢ်န့ၣ်ဒီး ပမ့ၢ်ဒိကနၣ်ခိၣ်နၢ်ကလုၢ် ပမ့ၢ်ပှၤလၢအဂ့ၤလီၤ. အနီၢ်ကီၢ်ဟီဒီး တၢ်ဝဲန့ၣ်ဒုး နမ့ၢ်အိၣ်ဘၣ်လၢထံသဘျ့ကီၢ်သဘျ့ဒီး ထံလၢထံလဲၤထီၣ်ကီၢ်လဲၤထီၣ်ဒီးတၢ်သ့ၣ်တဖၣ်န့ၣ် တမ့ၢ်နီၣ်ဂံၢ်တၢလၢၤဘၣ်. ဘၣ်မနုၤလဲၣ် နခိၣ်နနၢ်လၢနဆၢထၢၣ်ကပၤမ့ၢ်ဂ့ၤ နကဘၣ်သ့ၣ်ညါလၢနမ့ၢ်ပှၤမၤသကိးတၢ်လီၤ. နမ့ၢ်ဝဲဒၣ် ပှၤဖံးသကိးမၤသကိးတၢ်လီၤ. အဃိဒီးတမ့ၢ်လၢအဝဲသ့ၣ်ဝံၤဒီးနဘၣ်ဝံၤခဲလၢာ်တမ့ၢ်ဘၣ်. နကဘၣ်တဲည့ဒီးဘၣ်တဲည့ယံာ် ဘၣ်ရှဲလိာ်သးဒီးဘၣ်ရှဲလိာ်သးယံာ်, အဃိဒီးဘၣ်ဟ့ၣ်ကူၣ်ဖးသးဘၣ်ဟ့ၣ်ကူၣ်လၢဖးသးယံာ်. အဃိန့ၣ်ဒီး ပတအဲၣ်ဒိးလၢခိၣ်နၢ်လၢအကတိၤတၢ်လၢမုၢ်နံၤဒိၣ်မုၢ်နံၤထီန့ၣ်ဒီး ပခိၣ်ပနၢ်မ့ၢ်ဝံၤဒီးပဝံၤလီၤန့ၣ်ဒီး ယတအဲၣ်ဒိးနၢ်ဟူကန့ၣ်ဘၣ်. ပှၤဂၤဒီးတသ့ၣ်ညါဘၣ်. အဃိ ဃိဒီး အဝဲန့ၣ်န့ၣ် မ့ၢ်တၢ်လၢပအဲၣ်ဒိးတဲဝဲဒၣ် ဒီးပပှၤကညီဖိလၢမုၢ်မဆါတနံၤညါအံၤ လၢပတၢ်ဂဲၤလိာ်ထံဂဲၤလိာ်ကီၢ် တၢ်ပာ်ဒ့ပာ်ကမၣ်လိာ်သးဒ်အလီၢ်တအိၣ်ဘၣ်. နာ်က့ဒီး ဒ်သိးယတဲတ့ၢ်တလီၢ်လီၢ်လီၤ ဖဲလၢတၢ်တကဲထီၣ်ဒံးအသးဆၢကတီၢ်န့ၣ်ဒီး တၢ်ဖုၣ်ထံၣ်ဖုၣ်ထီ တၢ်လဲၤဘျးမ့ၢ်ဘျးဃါလိာ်သးအိၣ် ဒီးပှၤတနီၤနီၤလၢတၢ်ဘျးလိာ်သးဒီးတၢ် တဘၣ်လိာ်ဖိးဒ့ဒီးကနုာ်လီၤပဲာ်ထံနီၤဖးဒီး ကတဲဝဲဒၣ်ဒ်အတၢ်ထံၣ်တၢ်သ့ၣ်ညါအသိးန့ၣ်သ့ဝဲဒၣ်န့ၣ်လီၤ. အဝဲန့ၣ်ပနၢ်ပၢၢ်သ့. အဃိန့ၣ်န့ၣ် တဟါညါအံၤဒ် ယကတဲဒၣ်ထဲအံၤန့ၣ်လီၤ. မ်ပသုတမ့ၢ်ပှၤလၢအသးဟ့ဝဲဒၣ်ကီၢ်ပယီၤသုးမုၢ်ဒိၣ် သုးမီၤစိရိၤ ထဲတခါအိၣ်ဒီး ပအဲၣ်လဲၤလူၤဝဲဒၣ်ပယီၤကလုာ်ဒိၣ်စိသနူဝဲအံၤတဂ့ၤန့ၣ်ဒီး မ့ၢ်တၢ်လၢယအဲၣ်ဒိးတဲဘၣ်ကမျၢၢ်ထံဖိကီၢ်ဖိဒီးသုးမုၢ်သံၣ်ဘိပှၤလၢ အတီခိၣ်ရိၣ်မဲဒၣ်ကိးနီၢ်ဂၤဒဲးန့ၣ်ဒီး မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. ပမ့ၢ် သးဟ့ဝဲဒၣ် မ့ၢ်အီၤလဲၣ်ဒီး ပလဲၤဖီၣ်လိာ်စုဒီး အီၣ်ဆၣ်စူၣ်က့ၤ ပနံၤကဝဲၤပျီၢ်ကဒီး ဒီးအဝဲန့ၣ်ဒီး သုတလိၣ် သုမ့ၢ်ဂဲၤလိာ်ကွဲပှၤဂၤဒီး ဘၣ်သ့ၣ်သ့ၣ်ကလဲၤတမံၤဒ်သိးပှၤဒီး နဂဲၤလိာ်ကွဲဒီးပှၤ တသ့ဘၣ်. ပထံၣ်ဒီးပနၢ်ပၢၢ်လီၤ. ပအဲၣ်ဒိးတဲဒ်န့ၣ်လီၤ. တမ့ၢ်လၢပသ့ပဘၣ်ဘၣ်. တၢ်ကတိၤသ့ၣ်တဖၣ်ဒ်မ့ၢ်ဒၣ်လၢ ပတဂၤဘၣ်တၢ်ဆိကမိၣ်ဒီး တံၤဖိသကိးဖိအါဂၤတၢ်ဟ့ၣ်ကူၣ်ဖးဒီး ပတဲသကိးဒီး ပပာ်ဖျါထီၣ်လိာ်သကိးပသးလီၤ. အဘၣ်ခဲလၢာ်န့ၣ် တမ့ၢ်လၢယတဲဘၣ်. သုကဘၣ်မၤလိန့ၢ်တူၢ်လိာ်ယတၢ်ခဲလၢာ်န့ၣ်လီၤ ယတတဲဘၣ်. သုအိၣ်ဒီးသုတၢ်ကတၢၢ်ဝဲတၢ်ဆိကမိၣ်လၢလၢပှဲၤပှဲၤ အဝဲပဟ့ၣ်တၢ်ခွဲးတၢ်ယာ်ကိးဒီး ပှၤကိးဂၤဒဲးအိၣ်ဒီးတၢ်ဆိကမိၣ်အတၢ် freedom of speech ပသုကတိၤတၢ်သ့ကိးနီၢ်ဂၤဒဲး သုပဲာ်ထံနီၤဖးတၢ်သ့ကိးနီၢ်ဂၤဒဲး အဝဲန့ၣ်မ့ၢ်တၢ်လၢပအဲၣ်ဒိးတဲလၢတဟါညါအံၤန့ၣ်လီၤန့ၣ် မ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်န့ၣ်လီၤ. အဃိန့ၣ်ဒီး လၢခံကတၢၢ်ဒ်ပအဲၣ်ဒိးဆၢဂ့ၤဆၢဝါဘၣ်က့ၤ ပကီၢ်သူလ့ၤဖိမုၣ်ဖိခွါ မိၢ်ပၢ်ဖံဖုသရၣ်သမါလၢဟဲကွၢ်တၢ်ကိးနီၢ်ဂၤဒဲးသ့ၣ်တဖၣ် တၢ်ကတိၤလၢအတကြၢးတဘၣ်ဒီးလၢအတကြၢးမၤလိန့ၢ်သ့ၣ်တဖၣ်န့ၣ်ဒီး သုတၢၢ်ကွံာ်သ့ ဒီးမ့ၢ်လၢအမ့ၢ်ဂ့ၤသ့ၣ်တဖၣ်ဒီး ဆိကမိၣ်ဒီးဆိကမိၣ်တ့ၢ်အီၤ ပာ်လၢသုခိၣ်နူာ်ကျဲမုၢ်ဆူ အဝဲန့ၣ် နာ်က့ဒီးပတၢ်မၤလိန့ၢ်န့ၣ် တဒ်သိးဘၣ်. တၢ်လၢသုတၢၢ်ကွံာ်န့ၣ် ပှၤတနီၤသူဝဲကသ့, ဒီးတၢ်လၢသုဟံးဃာ်ဒၣ်လဲာ် ပှၤတနီၤနီၤန့ၣ် သူဝဲတသ့ဘၣ်. ပကအိၣ်အါဂၤအါမံၤအါကလုာ်န့ၣ်လီၤ. အဃိန့ၣ်ဒီးပတၢ်ထံၣ် ပတၢ်နၢ်ပၢၢ်သ့ၣ်တဖၣ်ကအိၣ်အါမံၤလီၤ. ဘၣ်ဆၣ်ဒီး ပမ့ၢ်စိာ်ဝဲဒၣ် ပတၢ်ထံၣ်တၢ်နၢ်ပၢၢ်တမံၤဃီဂၤမံၤဂၤမံၤလၢ အဝဲဒၣ်လၢ ယ channel ဝဲန့ၣ်ဒီး ပကသ့ၣ်ညါလိာ်ပသး ဒီးပကတဲသကိးကလဲၤဝဲဒၣ် ဆူညါတပတီၢ်ကသ့ဝဲဒၣ် န့ၣ်မ့ၢ်တၢ်လၢယအဲၣ်ဒိးတဲန့ၣ်လီၤ. တၢ်ဆိၣ်ဂ့ၤဆိၣ်ဝါဒီး ကဟဲလၢပပှၤကလုာ်အကျါန့ၣ်လီၤတံၢ်လီၤ 2024 ဝဲအံၤ, အဃိန့ၣ်ဒီး ဒ်သိးယတဲတ့ၢ်န့ၣ်လီၤ. သုကနၣ်တၢ်ကစီၣ်ဘၣ် သုသးကပှံၢ်ထီၣ်တၢ်ကအိၣ် တဘျီဘျီသုသးကခုအိၣ်သးကမုာ်ကအိၣ်, ဘၣ်ဆၣ်ဒီး မ်ပကအိၣ်လၢပကစၢ် ပက stand လၢပကစၢ်အလဲဒၣ်ဝဲ, ဒီးပအိၣ်ကကျၢၤကျၢၤ, ပတၢ်မုၢ်လၢ်န့ၣ်ဒီးလၢခိၣ်နၢ်လၢ အ speech တၢ်ပၢၢ်ဆၢတၢ်လဲၤကျဲဝဲအံၤဒီးတၢ်ကတိၤလီၤဝဲဒ်သုနၢ်ဟူဘၣ်လံ ခိၣ်နၢ်တဖၣ်တၢ်ကတိၤ ပှဲၤထံက့ၤအီၤ, ခိၣ်နၢ်လၢအဂံၢ်ဆူၣ်ဘါဆူၣ်ဒီး ပကပာ်ဖှိၣ်ဒီးမၤသကိးဒ်လဲၣ်. ခဲဒံးဘၣ်သ့ၣ်တသ့ဘၣ် ဒ်သိးယတဲတ့ၢ်လီၤ ပှၤအါဂၤမုၢ်လၢ်လၢဖုဘီဒီးဖုနၢၤဒါန့ၣ်ကဘၣ်ဖီၣ်လိာ်စုလီၤ. နာ်က့ဒီးတၢ်ကီတၢ်ခဲကအိၣ်ဒံးဝဲ နာ်က့ဒီးတၢ်ကီတၢ်ခဲပမ့ၢ်လဲၤတဲလၢ နဂၤန့ၣ်ဒ်န့ၣ် ဖုနၢၤဒါန့ၣ်ဒ် ဖုဘီဒ်န့ၣ် အဝဲန့ၣ်ဒီး ပတမ့ၢ်လၢပကမၤန့ၢ်ဝဲဒၣ်ပ solution တမ့ၢ်ဘၣ်. အဃိန့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး ပကဃုကျဲဂ့ၤကတၢၢ် သူၣ်ဘီၣ်သးစၢ်သ့ၣ်မ့ၢ် သူၣ်က့သးပှၢ်မ့ၢ်ဂ့ၤ, မိၢ်ပၢ်ဖံဖုကိးနီၢ်ဂၤဒဲး, ပကဘါထုကဖၣ်တဂၤလၢအလီၢ်ကျဲဒၣ်ဝဲ, ဒ်သိးယတဲတ့ၢ်န့ၣ်လီၤ. ဖုဘီဒီးမ့ၢ်ပှၤအဲၣ်ယွၤပျံၤယွၤ, ဖုနၢၤဒါမ့ၢ်ပှၤအဲၣ်ယွၤပျံၤယွၤ. အဃိဒီးမ့မ့ၢ်လၢအကစၢ်ဒၣ်ဝဲဒီးဘၣ်သ့ၣ် မ့ၢ်တမၤသကိးမ့ၢ်တသ့နာ်က့ ခီဖျိလၢပှၤခံဂၤဟဲက့ၤလၢယွၤအအိၣ်အဃိန့ၣ်ဒီး တၢ်ဃူတၢ်ဖိးန့ၣ်ဟဲအိၣ်ထီၣ်ဝဲသ့အဃိန့ၣ်ဒီး ပသးဆံးသးဂီၤလီၤတအိၣ်ဘၣ်, တဲဆူၣ်ပာ်ဒ့ၣ်ပာ်ကမၣ်လိာ်သးလီၤတအိၣ်ဘၣ်. အဃိန့ၣ်ဒီး မ့ၢ်တဲဆူၣ်တဲဆါနာ်က့ ပကဟံးအဂ့ၢ်, မ်ပသုတမ့ၢ်ခိၣ်နၢ်လၢဟံးတၢ်ဂ့ၢ်တၢ်ဝီလၢပတၢ်ကတိၤဖိ ပဖိပလံၤတၢ်ကတိၤဖိတဖျၢၣ်အဃိန့ၣ်တဂ့ၤန့ၣ်ဒီး ပအဲၣ်ဒိးတဲဒ်န့ၣ်န့ၣ်လီၤ. ဆၢဂ့ၤဆၢဝါက့ၤမိၢ်ပၢ်ဖံဖု သရၣ်သမါ ပဒ့ကၢ်လံကိးနီၢ်ဂၤဒဲး လၢဟဲကွၢ်ဒီးဟ့ၣ်ဂံၢ်ဘါယၤ ဒီး comment တၢ်သ့ၣ်တဖၣ် ဝဲဒၣ် comment အါဂီၢ်ဂီၢ်ဟီ ဒီး share စ့ၢ်ကီး ယတၢ်အံၤပှၤကွၢ်ယတၢ်န့ၣ် အါတက့ၢ်လၢပှၤတ subscribe ဘၣ် ယဆဲးကွၢ်ဝဲဒၣ်နီၤ အဝဲဒၣ် 78% န့ၣ်ဒီး မ့ၢ်ဒၣ်ပှၤလၢအတ subscribe သ့ၣ်တဖၣ်လီၤ. ပှၤလၢအ subscribe သ့ၣ်တဖၣ်န့ၣ်ဒီး ကွၢ်ဝဲဒၣ်အိၣ်ဒၣ် 30 ဘျဲၣ်ကဲး. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပဆၢဂ့ၤဆၢဝါကိးနီၢ်ဂၤဒဲး တၢ်မုၢ်လၢ်အဒိကတၢၢ် ဒ်သိးပတဲတ့ၢ်လီၤ. တၢ်သူၣ်ပိၢ်သးဝးလၢ တၢ်ပၢၢ်ဆၢမုၢ်နံၤဒ်ပတသူၣ်ပိၢ်သးဝးလၢပကမၤလၢၤဘၣ်. မ့မ့ၢ်တခီ ပဆၢထံၣ်ဒီးဆၢမုၢ်လၢ် လၢပကထံၣ်လိာ်က့ၤပသးလၢကီၢ်သူလ့ၤတၢ်သဘျ့အမုၢ်နံၤ န့ၣ်မ့ၢ်ပတၢ်ကတိၤဟ့ၣ်ဂံၢ်ဘါ ဒီးဆၢဂ့ၤဆၢဝါလိာ်သးလၢခံကတၢၢ်န့ၣ်လီၤ. တၢ်ဘျုး.